အခဲအံၤန့ၣ် ပကကတိၤတၢ်ဘၣ်ဃးတၢ်တမံၤ, ပကဆိကမိၣ်ဒၣ်လၢမနုၤတမံၤ, တၢ်ဘါတၢ်အိၣ်ဒီးတၢ်ပီၢ်ယၢ်နီၢ်နီၢ်, တၢ်ဘါတၢ်အိၣ်ဒီးတၢ်ပီၢ်ယၢ်နီၢ်နီၢ်, ပကဘါကစၢ်ယွၤလၢ တၢ်ပီၢ်ယၢ်နီၢ်နီၢ်, ပဘၣ်အိၣ်ဒီးတၢ်ပီၢ်ယၢ်နီၢ်နီၢ်, ဟီၣ်ခိၣ်ဒီးတၢ်လၢအမၤပှဲၤအီၤန့ၣ် မ့ၢ်ယွၤအတၢ်, ဟီၣ်ခိၣ်ဒီးတၢ်လၢအမၤပှဲၤဒၣ်န့ၣ် မၤပှဲၤအီၤန့ၣ်မ့ၢ်ယွၤအတၢ်, လၢခိၣ်ဒီးပှၤအိၣ်ဝဲဆိးဝဲလၢအပူၤလီၤ. အဂ့ၢ်ဒ်အံၤ, ပာ်လီၤဝဲအခီၣ်ထံးလၢပီၣ်လဲၣ်အဖီခိၣ်, ယွၤတ့လီၤဟီၣ်ခိၣ်ခါန့ၣ် ပီၣ်လဲၣ်လီၤ. ဒီးဒုးအိၣ်ဂၢၢ်ဆိးကျၢၤအီၤလၢထံကျိတဖၣ်အဖီခိၣ်လီၤ. ထံကျိတဖၣ်အဖီခိၣ်, မ့ၢ်မတၤကလဲၤထီၣ်လၢယွၤအကစၢၢ်တဂၤလဲၣ်. ဒီးမ့ၢ်မတၤကဆၢထၢၣ်လၢအလီၢ်စီဆှံအပူၤတဂၤလဲၣ်. ပှၤလၢတၢ်ဒဲးဘးတအိၣ်ဘၣ်လၢအစုပူၤဘၣ်, ဒီးအသးကဆှီဝဲလၢ အတဆှၢဘၣ်အသးဆူတၢ်ကလီကလီဘၣ်ဒီး, တစိၢ်ဘၣ်တၢ်လၢအလီတၢ်ဘၣ်. ပှၤဒ်န့ၣ် ပှၤလၢ ပကတဲတမး အဝဲတအိၣ်ဘၣ်. အဝဲန့ၣ်ပကြၢးဆိကမိၣ်ပထုးန့ၢ်ဖး လၢပတၢ်အိၣ်မူ, လၢပတၢ်အိၣ်မူ, ဒီးကတိၤတၢ်စ့ၢ်ကီးအိၣ်ဝဲသ့ၣ်တဖၣ် အဝဲဒၣ်န့ၣ် ကဒိးန့ၢ်တၢ်ဆိၣ်ဂ့ၤလၢယွၤ, ဒီးတၢ်တီတၢ်လိၤလၢတၢ်အုၣ်က့ၤခီၣ်က့ၤအီၤအကစၢ်လီၤ. ကဒိးန့ၢ်တၢ်ဆိၣ်ဂ့ၤလၢကစၢ်ယွၤ, ပှၤမ့ၢ်အိၣ်မူ လၢအဂ့ၤဝဲအဘၣ်ဝဲ အကြၢးဝဲ စီဝဲဆှံဝဲ, ဒီးတလဲၤတၢ်လၢတၢ်ကလီကလီပူၤဘၣ်. မိးထီၣ်သုခိၣ် ပဲတြီသ့ၣ်ဧၢ, ဒီးစိာ်ထီၣ်သုသး စဲးအထူရ့ၣ်သ့ၣ်ဧၢ, ဒီးတၢ်လၤကပီၤအစီၤပၤကဟဲနုာ်လီၤ. ပဘၣ်မိးထီၣ်ပခိၣ်, ဒီးပဲတြီသ့ၣ်တဖၣ်ဘၣ်အိးထီၣ်, ဒီးပဘၣ်စိာ်ထီၣ်ပသး, ဒီးတၢ်လၤကပီၤကဟဲ, အဝဲန့ၣ်ကစၢ်ယ့ၣ်ၡူးလီၤ. တၢ်လၤကပီၤအစီၤပၤတဂၤအံၤ မ့ၢ်မတၤတဂၤလဲၣ်. တၢ်လၤကပီၤအစီၤပၤန့ၣ် မ့ၢ်မတၤတဂၤလဲၣ်, တၢ်သံကွၢ်အိၣ်. ယွၤလၢအဂံၢ်ဆူၣ်ဘါဆူၣ်ဒီးအိၣ်ဒီးအစိကမီၤ, ယွၤလၢအအိၣ်ဒီးအစိကမီၤလၢဒၢးသုးအပူၤလီၤ. ပှၤအံၣ်စရ့လးဖိအယွၤ, ဒုးဒၣ်န့ၢ်ပှၤအံၣ်စရ့လးဖိအဂီၢ်, အဝဲန့ၣ်ယွၤတဂၤန့ၣ် မ့ၢ်ယွၤလၢအအိၣ်ဒီးအလၤကပီၤ, မ့ၢ်ယွၤလၢအအိၣ်ဒီး မိးထီၣ်သုခိၣ် ပဲတြီသ့ၣ်ဧၢ, စိာ်ထီၣ်သုသး စဲးအထူရ့ၣ်သ့ၣ်ဧၢ, ဒီးတၢ်လၤကပီၤအစီၤပၤကဟဲနုာ်လီၤ. ကဟဲလီၤ, ကဟဲလီၤ, မုၢ်နံၤခံကတၢၢ်န့ၣ်ကဟဲလီၤ. တၢ်လၤကပီၤအစီၤပၤတဂၤအံၤ မ့ၢ်မတၤတဂၤလဲၣ်. ယွၤတၢ်သမူအကစၢ်, အဝဲဒၣ်န့ၣ်မ့ၢ်တၢ်လၤကပီၤအစီၤပၤလီၤ. ယွၤတၢ်အသမူကစၢ်န့ၣ် မ့ၢ်ဒၣ်တၢ်လၤကပီၤ, အဝဲဒၣ်န့ၣ်မ့ၢ်ဒၣ်တၢ်လၤကပီၤ. ဒီးပှၤဃ့သွဲတဂၤအိၣ်ဆၢထၢၣ်သကွံာ်ဝဲဒီး, တကျ့ထီၣ်ဒၣ်လဲာ်အမဲာ်ဆူမူခိၣ်ဘၣ်. တကျ့ထီၣ်အမဲာ်ဆူမူခိၣ်ဘၣ်. မ့မ့ၢ်ဒဲလိာ်အသးနါပှၢ်ဒီးစံးဝဲဒၣ်, ယွၤဧၢ, သူၣ်ကညီၤသးကညီၤ, သူၣ်ကညီၤသးကညီၤပှၤတၢ်ဒဲးဘးဖိယၤအံၤတဂ့ၤ, တက့ၢ်. ဒဲလိာ်အသးနါပှၢ်ဒီးစံး, တကွၢ်ထီၣ်တၢ်လၢမူခိၣ်ဘၣ်, ဆိလီၤအခိၣ်, ဒီးစံးဝဲဒၣ်, သူၣ်ကညီၤသးကညီၤပှၤတၢ်ဒဲးဘးဖိယၤအံၤတက့ၢ်. ယစံးဘၣ်သု, အအံၤတဂၤဘၣ်တၢ်ပာ်တီပာ်လိၤအီၤဒီး, က့ၤလီၤက့ၤဝဲဆူအဟံၣ်လီၤ. အဝဲန့ၣ်တၢ်ပီၢ်ယၢ်နီၢ်နီၢ်လီၤ. သူၣ်ကညီၤသးကညီၤပှၤတၢ်ဒဲးဘးဖိယၤအံၤတက့ၢ်. သ့ၣ်နီၣ်ထီၣ်က့ၤပှၤလၢအအိၣ်လၢထူၣ်စုညါလီၢ်ခံဂၤန့ၣ် ပတီၢ်တုၤသိးထဲသိးလီၤ. ဘၣ်ဆၣ်သနာ်က့ ပှၤလၢအပီၢ်ယၢ်လီၤက့ၤသးန့ၣ် ဒိးန့ၢ်ဘၣ်ဝဲ တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါ. ပကြၢးပာ်သူၣ်ပာ်သးလၢတၢ်ဂ့ၢ်ဝဲန့ၣ်လီၤ. အဂ့ၢ်ဒ်အံၤ, ကယဲၢ်ပှၤလၢအပာ်ထီၣ်ထီအသးန့ၣ် ကဘၣ်တၢ်ဆီၣ်လီၤအီၤလီၤ. ဒီးပှၤလၢအဆီၣ်လီၤအသးန့ၣ် ကဘၣ်တၢ်ပာ်ထီၣ်ထီအီၤလီၤ. ပှၤလၢအဆီၣ်လီၤအသးန့ၣ် ကဘၣ်တၢ်ပာ်ထီၣ်ထီ, ပှၤလၢအပာ်ထီၣ်ထီအသးန့ၣ် ကဘၣ်တၢ်ဆီၣ်လီၤ. အဃိသတးန့ၣ် ပမၤတၢ်တမံၤမံၤန့ၣ် ပဘၣ်ဆီၣ်လီၤပသး, ပလဲၤတၢ်, ပပာ်ထီၣ်ထီသးသ့ဘၣ်. ပမ့ၢ်ပာ်ထီၣ်ထီသးဘျီန့ၣ် ပကွၢ်ပှၤကညီတမုာ်ဘၣ်ဘျီန့ၣ် ပလဲၤတၢ်တသ့ဘၣ်. ပမ့ၢ်ဆီၣ်လီၤပသးဘျီန့ၣ် ပှၤကွၢ်မုာ်ပှၤအံၤမ့ၢ် တမုာ်ပှၤမ့ၢ်ဂ့ၤ ပကတိၤတၢ်ဒီးပှၤကညီသ့ကိးဂၤဒဲးလီၤ. အဝဲန့ၣ်ပကြၢးဆိကမိၣ်ပထံၣ် ပဘၣ်ပာ်သးမ့ၢ်လဲၣ်, ဘၣ်ပာ်သးသ့သ့ဘၣ်ဘၣ်လၢပတၢ်အိၣ်မူပူၤလီၤ. မ့မ့ၢ်အဆၢကတီၢ်, မ့မ့ၢ်အဆၢအကတီၢ်ဘၣ်ဝဲဒီးဘၣ်ခဲကနံၣ်အံၤ, ဖဲပှၤဘါတၢ်နီၢ်နီၢ်တဖၣ်န့ၣ် ကဘုၣ်ထီၣ်ဘါထီၣ်ပာ်လၢသူၣ်လၢသး, သူၣ်လၢသးဒီး လၢတၢ်မ့ၢ်တၢ်တီလီၤ. အဝဲန့ၣ်ပှၤလၢဘါထီၣ်ပာ်နီၢ်နီၢ်သ့ၣ်တဖၣ်န့ၣ်, ဘါတၢ်နီၢ်နီၢ်သ့ၣ်တဖၣ်န့ၣ် ကဘါထီၣ်ပာ်လၢသူၣ်လၢသး တၢ်မ့ၢ်တၢ်တီ. အဂ့ၢ်ဒ်အံၤ, ပၣ်ဃုာ်ပှၤလၢအဘုၣ်ထီၣ်ဘါထီၣ်အီၤဒ်န့ၣ်အသိးလီၤ. ပၣ်ဃုာ်ပှၤစံးတၢ်န့ၣ် ကစၢ်ယ့ၣ်ၡူးအပၣ်ဃုာ်ဝဲဒၣ်ပှၤလၢကဘုၣ်ထီၣ်ဘါထီၣ်အီၤလၢသူၣ်လၢသး လၢတၢ်ဘါနီၢ်နီၢ်, အဝဲန့ၣ်ပသ့ၣ်ညါ ယွၤမ့ၢ်သူၣ်မ့ၢ်သးလီၤ. ဒီးပှၤလၢအဘုၣ်ထီၣ်ဘါထီၣ်အီၤတဖၣ်န့ၣ် ဘၣ်ဘုၣ်ထီၣ်ဘါထီၣ်အီၤလၢသူၣ်လၢသးဒီးတၢ်မ့ၢ်တၢ်တီလီၤ. အဝဲန့ၣ် ပသးမ့ၢ်တကဆှီဘၣ် ပဘုၣ်ထီၣ်ဘါထီၣ်တသ့ဘၣ်. ဘၣ်ဘုၣ်ထီၣ်ဘါထီၣ်လၢသူၣ်လၢသးဒီးတၢ်မ့ၢ်တၢ်တီ. ဃ့တၢ်တက့ၢ်ဒီးတၢ်ကဟ့ၣ်သုလီၤ. ဃုတၢ်တက့ၢ်ဒီးသုကထံၣ်န့ၢ်တၢ်လီၤ. ဒီးဒိသကိးတၢ်တက့ၢ်ဒီး တၢ်ကအိးထီၣ်န့ၢ်သုဂီၢ်လီၤ. ဃ့တၢ်, ဃုတၢ်, ဒိသကိးတၢ်, အဝဲန့ၣ်ပဘၣ်သ့ၣ်ညါ, ပဘၣ်မၤတၢ်ဒ်န့ၣ် ပတဘၣ်လံာ်စီဆှံနီတဘျီဘျီဘၣ်. ဒီးပဃ့ဘါထုကဖၣ်လၢ ကစၢ်ယွၤ တဒုးနဲၣ်ပကျဲနီတဘျီဘၣ်. ပကဒိသကိးစံးတၢ်န့ၣ် ပကဒိသကိး ပကမၤသီၣ် ပကလုၢ် နီတဘျီဘျီဘၣ်န့ၣ် ပကဒိးန့ၢ်ဘၣ်တၢ်မနုၤတမံၤလဲၣ်. အဂ့ၢ်ဒ်အံၤ, ကယဲၢ်ပှၤလၢအဃ့တၢ်န့ၣ် ဒိးန့ၢ်တၢ်ကိးဂၤဒဲးလီၤ. မ့ၢ်ပှၤစံးထီၣ်ပတြၢၤကစၢ်ယ့ၣ်ၡူးဒီး တဲဝဲဒၣ်လၢ အဝဲသ့ၣ်ဃ့တၢ်တမံၤမံၤန့ၣ် ကစၢ်ယွၤမၤစၢၤအဝဲသ့ၣ်ကိးဂၤဒဲးလီၤ. ဒီးပှၤလၢအဃုတၢ်န့ၣ်ထံၣ်န့ၢ်တၢ်လီၤ. မ့ၢ်ဃုလၢလံာ်စီဆှံပူၤ တၢ်သူၣ်မံသးမုာ်ဒိးန့ၢ်ဘၣ်ဝဲလီၤ. ဒီးပကတဲဒၣ်မး ပှၤလၢဒိသကိးတၢ်န့ၣ် တၢ်ကအိးထီၣ်န့ၢ်အီၤလီၤ. ဒိသကိးတၢ်, မၤသီၣ်တၢ်, ကတိၤတၢ်, တၢ်ကအိးထီၣ်န့ၢ်, ဒုးထံၣ်ယၤ လံာ်စီဆှံဝဲ ဒုးထံၣ်ယၤ လံာ်စီဆှံခီပညီဝဲ ဒုးသ့ၣ်ညါယၤ လံာ်စီဆှံဝဲ တၢ်အိးထီၣ်န့ၢ်အမဲာ်ဒီး တၢ်အိးထီၣ်န့ၢ်အသးဒီး တၢ်အိးထီၣ်န့ၢ်အတၢ်သ့ၣ်ညါဒီး အတၢ်ကူၣ်ဘၣ်ထးဘၣ်သ့ၣ်တဖၣ်ဒီး အဝဲဒိးန့ၢ်ဘၣ်ဒီး နၢ်ပၢၢ်ဝဲဒီးတရၢစ့ၢ်လီၤ. အဝဲန့ၣ်ကြၢးပပာ်သူၣ်ပာ်သးလၢပတၢ်အိၣ်မူပူၤ, တၢ်ဘါတၢ်အိၣ်ဒီးတၢ်ပီၢ်ယၢ်နီၢ်နီၢ်န့ၣ် ပဘၣ်သ့ၣ်ညါ, ပကြၢးနၢ်ပၢၢ်လီၤ. တၢ်ဘျုး.